ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January ထီၣ် 14 သီ 2022 နီၤ မ့ၢ်ဝဲဒၣ် Friday မုၢ်ထီၣ်ဖးဒီးခဲအံၤန့ၣ် ပဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ကတဲပျးသုထံဖိကီၢ်ဖိတၢ်ကစီၣ်သ့ၣ်တဖၣ်နီၤ, ပမံထိၣ်မံထံတသ့ဘၣ်နီၤ, ပဘၣ်ဒိကနၣ်နီၤ ဝးဝးနီၤ, ပနၢ်တမံၤ ပနၢ်တခါအံၤန့ၣ် မ့ၢ်လၢဘၣ်ခိၣ်လီၤဝဲ ဒီး ယကတဲပျးသုတၢ်ကစီၣ်နီၤ, အဝဲန့ၣ် အဆိကတၢၢ်တခါန့ၣ်နီၤ, အဆိကတၢၢ်တခါန့ၣ်နီၤ ဘၣ်ဃးဝဲဒၣ်လၢ Indonesia ထံကီၢ်ဒၣ်ဝဲန့ၣ်နီၤ, တဲဒၣ်ပှၤပိာ်မုၣ်လၢ ပှၤပိာ်မုၣ်ဂ့ၤ ပှၤပိာ်ခွါဂ့ၤလၢအအဲၣ်ဘၢမါအဲၣ်ဘၢဝၤန့ၣ် အဝဲသ့ၣ်တီၢ်ဝဲဒၣ်လၢပှၤမဲာ်ညါနီၤ, တီၢ်ဝဲဒၣ်လၢပှၤမဲာ်ညါ တီၢ်ဝဲဒၣ်အထံၣ်လၢအကယၤညါနီၤ, အဃိသတးန့ၣ်နီၤ အဆိကတၢၢ်န့ၣ်နီၤ ပသံကွၢ်လီၤပသးမ့ၢ်ဧါနီၤ, မတၤစီဆှံတဂၤလဲၣ်နီၤ, ဒ်ကစၢ်ခရံာ်တဲဝဲဒၣ်နီၤ, ပှၤလၢအတမၤကမၣ်တၢ်နီတဘျီတဂၤန့ၣ် ကစၢ်ထီၣ်ကွံာ်ဆိဝဲဒၣ်နီၤ, ပှၤတဂၤန့ၣ်လၢလၢၢ်နီၤ, အဃိသတးန့ၣ်နီၤ တၢ်စံၣ်ညီၣ်န့ၣ်နီၤ ကဘၣ်အိၣ်ဝဲဒၣ်နာ်က့ တၢ်စံၣ်ညီၣ်နီၢ်နီၢ်န့ၣ်နီၤ မ့ၢ်ဝဲဒၣ်တၢ်စံၣ်ညီၣ်လၢကစၢ်ယွၤကဘၣ်စံၣ်ညီၣ် တမ့ၢ်ဝဲဒၣ်ပှၤဟီၣ်ခိၣ်ဖိကဘၣ်စံၣ်ညီၣ်ဘၣ်နီၤ, အဃိသတးန့ၣ်နီၤ ယအဲၣ်ဒိးတဲပျးဝဲဒၣ်နီၤ အဝဲန့ၣ်တၢ်ဂ့ၢ်ဝဲန့ၣ်နီၤ, ဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်လၢနီၤ လၢ Thursday ဒၣ်ဝဲန့ၣ်နီၤ Indonesia ပိာ်မုၣ်တဂၤလၢနီၤ အအၢၣ်လီၤဝဲဒၣ်လၢနီၤ အဝဲန့ၣ် အမံဃုာ်ဝဲဒၣ်ပှၤလၢအတမ့ၢ်ဝဲဒၣ်အဝၤဘၣ်န့ၣ်နီၤ တဲဒၣ်ပှၤတီၢ်ဝဲဒၣ်အီၤနီၤ လၢတၢ်မဲာ်ညါနီၤ ပှၤဟ့ၣ်ဝဲဒၣ်တၢ်စံၣ်ညီၣ်န့ၣ်နီၤ အထံၣ် 100 နီၤ အထံၣ် 100 နီၤ ဒီးတဲဒၣ်ပှၤခံဂၤန့ၣ်နီၤ အဝဲန့ၣ် ပကတဲတၢ်လၢပှၤထံၣ်ချုးန့ၢ်အီၤလၢ 2010 ဖဲန့ၣ်မ့ၢ်နီၤ လၢအဝဲန့ၣ်ကျိာ်ပူၤနီၤ ကျိာ်ပူၤ ဒီးအဝဲန့ၣ် တၢ်ဟဲစိာ်ဝဲဒၣ်အီၤလၢနီၤ Aceh Islamic Court နီၤ ဒီးအါတက့ၢ်တၢ်စံၣ်ညီၣ်ဒ်န့ၣ် ပှၤလၢအဟ့ၣ်န့ၣ်နီၤ မ့ၢ်ဝဲဒၣ်နီၤ Islamic တၢ်ဘူၣ်တၢ်ဘါသ့ၣ် အဝဲသ့ၣ်အကီၢ်ဘျီၣ်သ့ၣ်တဖၣ်မ့ၢ်နီၤ ဒီးအတဲဝဲဒၣ်နီၤ မ့မ့ၢ်ဝဲဒၣ်လၢအပိာ်ခွါတဂၤန့ၣ်အီၤဒ်န့ၣ်နီၤ တဲဒၣ်လၢတၢ်တမၤကမၣ်တၢ်ဘၣ်. ပှၤထံၣ်န့ၢ်အီၤဒ်န့ၣ် ပှၤထံၣ်န့ၢ်အီၤခံဂၤလၢနီၤ နံၣ်နုၢ်နံၣ်နုၢ်မ့ၢ်ဧါနီၤ. ဘၣ်ဆၣ်ဒီးနီၤ အပိာ်ခွါတဲလၢအတမၤကမၣ်တၢ်ဘၣ်န့ၣ် judge န့ၣ်တူၢ်လိာ်ဝဲ အန့ၣ်ကဲဒၣ် discriminate ပှၤပိာ်မုၣ်မ့ၢ်ဧါနီၤ. မ့ၢ်ဒီးတဟ့ၣ်ဝဲဒၣ်အီၤတၢ်စံၣ်ညီၣ်အဃၢအစူၤဘၣ်. ဟ့ၣ်လီၤဝဲအီၤတၢ်စံၣ်ညီၣ်တခါလီၤလၢအမ့ၢ်ဝဲဒၣ်နီၤ အမ့ၢ်ဝဲဒၣ်နီၤ အသးအိၣ်ဝဲဒၣ်ပှၤပိာ်မုၣ်နီၤ လၢတကဲအမါဘၣ် ဒ်သိးအစ့ဝံစၢ် ပှၤစ့ဝံစၢ်တစ့ဝံစၢ်န့ၣ် သ့ၣ်ညါလၢကျဲဒ်လဲၣ်နီၤ. ပှၤလၢအကဲဝဲဒၣ်လၢအဝဲန့ၣ် သရၣ်ဒိၣ်သမါထီဒီဒူၣ်ဒီထၢလၢ အစ့ဝံစၢ်ပှၤပိာ်မုၣ်ကအိၣ်စ့ၢ်လီၤ နထံၣ်ဧါလၢပှၤသူၣ်က့ၣ်သးလဲ နတထံၣ်က့ၤဘၣ်မ့ၢ်ဧါနီၤ. အဃိသတးန့ၣ် ပှၤပိာ်ခွါတဂၤန့ၣ် အတၢ်စံၣ်ညီၣ်န့ၣ် အထံၣ် 30 နီၤ ပှၤဘၣ်တီၢ်နီၤ လၢအစ့ဝံစၢ်ဒၣ်ပှၤပိာ်မုၣ်နီၤ ပှၤဘၣ်တီၢ်အထံၣ် 30 န့ၣ် အဝဲန့ၣ်စံၣ်ညီၣ်ကွီၢ်ဒၣ်ဝဲမၤစှၤလီၤန့ၢ်ဝဲအီၤ တၢ်ပှၤတီၢ်အီၤ 15 ထံၣ်လီၤ. မ့မ့ၢ်ပိာ်မုၣ်တဂၤဃီန့ၣ်လီၤ လၢပှၤပိာ်ခွါလၢပှၤထံၣ်ချုးဂၤန့ၣ်နီၤ အဝဲန့ၣ် ပာ်ဝဲဒၣ်လၢအတၢ်ကမၣ်အိၣ် မ့ၢ်ဝံၤန့ၣ် တီၢ်ဝဲဒၣ်အီၤအထံၣ် 100 နီၤ တီၢ်ဝဲဒၣ်အီၤအထံၣ် 100 နီၤ. ဒီးတဲဝဲဒၣ်နီၤ လၢအဝဲန့ၣ် Islamic တၢ်ဘျၢဒၣ်ဝဲန့ၣ်နီၤ အဝဲသ့ၣ်နီၤ ပှၤလၢနီၤ အအီဝဲဒၣ်သံမ့ၢ်ဂ့ၤနီၤ အမၤဝဲဒၣ် gambling နီၤ စံးတၢ်န့ၣ် တၢ်တၤကျိၣ်တၤစ့မ့ၢ်ဂ့ၤနီၤ same sex relationship နီၤ မုၣ်တခီမုၣ်ခွါတခီခွါမ့ၢ်ဂ့ၤန့ၣ်နီၤ အဝဲသ့ၣ်စံၣ်ညီၣ်ဝဲဒၣ်နီၤ ဃုဃၢစုစုနီၤ ဒီးပာ်ဃုာ်စ့ၢ်ကီးဝဲဒၣ်လၢနီၤ အဝဲန့ၣ်ပှၤလၢအပကတဲတၢ်လဲၣ် အဲၣ်ဘၢမါအဲၣ်ဘၢဝၤမ့ၢ်ဂ့ၤနီၤ ဒီးအဝဲန့ၣ် ပှၤလၢအကွၢ်ဝဲဒၣ် human right န့ၣ်နီၤ တဲဒၣ်လၢနီၤ တၢ်စံၣ်ညီၣ်သ့ၣ်တဖၣ်န့ၣ် barbaric နီၤ barbaric စံးတၢ်န့ၣ်နီၤ လီၤဂာ်ဝဲဒၣ် ပကတဲတၢ်လဲၣ် ဆူၣ်ကိၤတလၢမ့ၢ်နီၤ တမ့ၢ်ဝဲဒၣ်လၢအဝဲန့ၣ် အဘၣ်ပျီဘၣ်ဒါဘၣ်နီၤ လၢ 2017 ဒၣ်ဝဲန့ၣ်နီၤ အဝဲန့ၣ် စံၣ်ညီၣ်စ့ၢ်ကီးဝဲဒၣ်နီၤ ပှၤသးစၢ်နီၤ 19 နံၣ်ဖိတဂၤနီၤ 19 နံၣ်နီၤ တမ့ၢ်အဖိဝၤအိၣ်ဘၣ်နီၤ အသးစၢ်လီၤနီၤ ဒီးမံဃုာ်ဝဲဒၣ်ဒီးအတဲတီ 18 နံၣ်န့ၣ်နီၤ တဲဒၣ်လၢ အတီၢ်ဝဲဒၣ်အထံၣ် 100 န့ၣ်နီၤ အသးပ့ၤနီၣ်ဘၣ်သးနီၤ အသးပ့ၤနီၣ်ဘၣ်သး ပှၤဘၣ်လဲၤတီၢ်လၢ emergency နီၤ ပှၤဘၣ်ဟ့ၣ်အီၤဝဲန့ၣ် emergency treatment နီၤ ဒီးလၢအဝဲန့ၣ် လါ November အဘူးကတၢၢ်ပူၤဖဲန့ၣ်စ့ၢ်ကီးနီၤ အပိာ်မုၣ်တဂၤစ့ၢ်ကီးနီၤ အဝဲန့ၣ် တၢ်စံၣ်ညီၣ်စ့ၢ်ကီးဝဲဒၣ်ဒ်န့ၣ် တီၢ်ဝဲဒၣ်အထံၣ် 100 နီၤ ဒီးတီၢ်ဝဲဒၣ်တပှဲၤထီၣ်ဒံးဘၣ်န့ၣ်နီၤ ပှၤတဂၤန့ၣ် လီၤဃံၢ်ဘူးသးပ့ၤနီၣ်သးန့ၣ် ဘၣ်ပတုာ်ဝဲတစဲးဖိမး ဘၣ်စဲးမၤဂ့ၤဝဲနီၤ. အဃိသတးန့ၣ် တၢ်စံၣ်ညီၣ် တၢ်စံၣ်ညီၣ်ဒ်န့ၣ်နီၤ သုထံၣ်ဝဲဒၣ်ဒ်လဲၣ်နီၤ. မ့မ့ၢ်ယၤန့ၣ်နီၤ ယထံၣ်ဝဲဒၣ်နီၤ ပှၤတဂၤတဂၤလၢ နနၢ်ဟူဧါ, အသီၣ်အတသီၣ်ယၤ, အဝဲန့ၣ် can you hear me? အမ့ၢ်သီၣ်န့ၣ် ကွဲးန့ၢ်အ comment ယတဲအလဲၤလူၤ အမ့ၢ်တသီၣ်ဘၣ်ဒီးထွံၣ်သံ. Can you guys hear? သုနၢ်ဟူဧါ hello. ယဖိခွါမၤဟးဝီ ဒီးအဝဲန့ၣ် သုနၢ်ဟူဧါ, ပှၤတဲစံးဆၢယၤနီတဂၤလဲၣ်. Oh, okay, သုနၢ်ဟူနီၤ, okay. ကိးပသူလဲၤလူဝဲတဂၤလီၤ, sorry. ယတထံၣ် comment ထီၣ်ဘၣ်အဃိသတးန့ၣ် okay, sorry. အဃိသတးန့ၣ်မ့ၢ်နီၤ စံၣ်ညီၣ်ဝဲဒၣ်ကန့ၣ်မ့ၢ်နီၤ မ့မ့ၢ်ယၤန့ၣ် ယထံၣ်မ့ၢ်နီၤ တၢ်လၢပကဲဝဲဒၣ်အဝဲန့ၣ် ပှၤဟီၣ်ခိၣ်ဖိန့ၣ်နီၤ ပတၢ်ကမၣ်န့ၣ် အိၣ်တဂၤတမျိုးတဂၤတမျိုးလီၤနီၤ. ဘၣ်သ့ၣ်သ့ၣ် ပမၤကမၣ်တၢ်လၢပသးပူၤအိၣ်နီၤ, ဘၣ်သ့ၣ်သ့ၣ် ပှၤတထံၣ်လၢပမၤကမၣ်တၢ်ဘၣ်န့ၣ်ကအိၣ်. အဃိသတးန့ၣ်မ့ၢ်နီၤ ပကစံၣ်ညီၣ်ပှၤန့ၣ်နီၤ ကြၢးဧါနီၤ ပမ့ၢ်ပှၤတၢ်ဒဲးဘးဖိကဒဲကဒဲလီၤမ့ၢ်ဧါနီၤ. အဃိသတးန့ၣ် ပကစံၣ်ညီၣ်ပှၤဒ်န့ၣ်န့ၣ် ကြၢးဧါနီၤ. အဝဲန့ၣ် ကစၢ်ခရံာ်အနီၢ်ကစၢ်တဲဒၣ်မ့ၢ်နီၤ ဖဲတဘျီခါန့ၣ် ပှၤဟဲစိာ်ဝဲဒၣ်ပိာ်မုၣ်တဂၤလၢတၢ်ထံၣ်န့ၣ်စ့ၢ်ကီးလၢအအဲၣ်ဘၢအဝၤနီၤ ပှၤဟဲတွံၢ်လၢအမဲာ်ညါနီၤ ပှၤအဲၣ်ဒိးမၤကွၢ်ဝဲဒၣ်ကစၢ်ခရံာ်နီၤ. ဒီးဖဲန့ၣ်န့ၣ်နီၤ အဝဲတဲဝဲဒၣ်မ့ၢ်နီၤ ပှၤသ့ၣ်တဖၣ်န့ၣ် ကၠီၣ်ဝဲဒၣ်လၢာ်နီၤ ကကွံာ်သံဝဲဒၣ်နီၤ. ဒီးအဝဲန့ၣ်မ့ၢ်ဝဲဒၣ်နီၤ လၢလံာ်စီဆှံအလီၢ်လံၤတကတြူၢ်န့ၣ်နီၤ အဝဲ Hebrew လံာ်စီဆှံလီၢ်လံၤတကတြူၢ်န့ၣ် တၢ်စံၣ်ညီၣ်န့ၣ် ဒ်န့ၣ်မ့ၢ် စီၤမိၤၡ့တၢ်စံၣ်ညီၣ်နီၤ. ဒီးအဝဲန့ၣ် ကစၢ်ခရံာ်န့ၣ်နီၤ တဲဒၣ်လၢပှၤလၢသုကျါနီၤ လၢအတၢ်ကမၣ်တအိၣ်ဘၣ်တဂၤန့ၣ် ကစးထီၣ်ကွံာ်ဆိလၢာ်နီၤ. အဃိသတးန့ၣ် ပှၤတကွံာ်လၢၤနီတဂၤဘၣ်. ပမၤကမၣ်တၢ်တဂၤတမံၤတမံၤလီၤနီၤ. ခီဖျိလၢပှၤတထံၣ်ဘၣ်အဃိန့ၣ် တမ့ၢ်လၢပမၤကမၣ်တၢ်ဘၣ်နီၤ. အဃိသတးန့ၣ် အါစုအါဘျီန့ၣ် ပမ့ၢ်ထံၣ်ဝဲဒၣ်လၢပှၤမၤကမၣ်တၢ်န့ၣ်နီၤ ပသးပ့ၤနီၣ်နီၤ ပလဲၤနုာ်လီၤ ပတဲ ပှၤတဂၤကဲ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 နီၤ ပတက့ၤဆိကမိၣ်လီၤဝဲဒၣ်လၢ အီ ယၤနာ်က့ ယမၤကမၣ်တၢ်အိၣ်ဒၣ်လီၤလၢတမံၤလၢပှၤတသ့ၣ်ညါဘၣ်နီၤ. မ့ၢ်ယဃုတၢ်သ့ၣ်ညါ ယဒၢယဖိခွါန့ၣ် ယမ့ၢ်လဲၤလၢဆဲးန့ၣ်ယၤ ယဘၣ်ဃုအီၣ်တၢ်သးတတိၤတတိၤမး ယသးမံ မတၤဒ်လဲၣ်တသ့ၣ်ညါဘၣ်. အဝဲန့ၣ်တခါမ့ၢ်နီၤ အဝဲန့ၣ်တၢ်မၤအသးနီၤ. ဒီးဆူညါတခါန့ၣ်နီၤ တဲဒၣ်နီၤ ယကပိာ်ထွဲထီၣ်ဝဲဒၣ်ခံနီၤ လၢအဝဲန့ၣ် bishop တဂၤနီၤ bishop တဂၤလၢကီၢ် India ဒၣ်ဝဲန့ၣ်နီၤ အဝဲန့ၣ် တၢ်လိာ်ကွီၢ်ဝဲဒၣ်လၢအမၤတရီတပါဝဲဒၣ်နီၤ အဝဲန့ၣ်မၤဒ်လဲၣ် nun န့ၣ် အကဲဝဲဒၣ်ဖံဝါ သုကိးလၢဖံဝါ ယကိးမ့ၢ်ကမၣ်ဒီးသုဘိးဘၣ်ယၤနီၤ. ဒီးအဝဲန့ၣ်တနံၤညါအံၤန့ၣ် စံၣ်ညီၣ်ကွီၢ်တဲဒၣ်လၢအတၢ်ကမၣ်တအိၣ်ဘၣ်နီၤ. အဃိသတးန့ၣ် နကွၢ်စၢ်နီၤ အဝဲန့ၣ် ပှၤကမျၢၢ်ဒၣ်ဝဲသ့ၣ်နီၤ မၤကမၣ်တၢ်န့ၣ်နီၤ ပှၤစံၣ်ညီၣ်ညါအီၤသ့ၣ်နီၤ မ့မ့ၢ်ဒၣ်လၢပှၤလၢအအိၣ်လၢအခိၣ်ဒိၣ်နီၤ မၤတရီတပါတၢ်န့ၣ်နီၤ ပှၤတဲလၢအတၢ်ကမၣ်တအိၣ်ဘၣ်နီၤ. အဃိသတးန့ၣ် bishop တဂၤအံၤန့ၣ်နီၤ အမံၤမ့ၢ်ဝဲဒၣ် Mulakkal နီၤ Bishop Franco Mulakkal နီၤ ဒီးအဝဲန့ၣ် လၢလါ September နီၤ 19 သီနီၤ 2018 ဒွဲန့ၣ်နီၤ တၢ်လဲၤစိာ်ဝဲဒၣ်လၢကွီၢ်ဘျီၣ်နီၤ ဒီးဘၣ်ဃးဝဲဒၣ်လၢအမၤတရီတပါဝဲဒၣ်နီၤ အဝဲန့ၣ်ဖံဝါတဂၤန့ၣ်နီၤ ဖံဝါတဂၤန့ၣ် အသးနံၣ်အိၣ်ဝဲဒၣ် 44 နံၣ်နီၤ ဒီးဖဲလၢအဝဲဟဲအိၣ်ဝဲဒၣ်လၢပကတဲလၢတမှံၤဒၢဒ်န့ၣ်န့ၣ်နီၤ bishop တဂၤအံၤန့ၣ်နီၤ မၤတရီတပါအီၤနီၤ ဒီးဖဲန့ၣ်န့ၣ်နီၤ အဝဲလိာ်ကွီၢ်ဝဲဒၣ် bishop တဂၤအံၤနီၤ ဒီးလၢအဝဲန့ၣ် လၢ Kerala ကီၢ်စဲၣ်ဒၣ်ဝဲန့ၣ်နီၤ ပှၤ protest ဝဲဒၣ်နီၤ ပှၤ protest ဝဲဒၣ်နီၤ ဒီးလၢထံကီၢ်ဒီဘ့ၣ်ညါနီၤ ပှၤ protest ဝဲဒၣ်နီၤ ဒီးအဝဲန့ၣ်နီၤ တဲဒၣ်လၢ Catholic တၢ်အိၣ်ဖှိၣ်တနီၤလၢအအိၣ်ဝဲဒၣ်လၢ India ပူၤန့ၣ်နီၤ ပှၤလၢအကဲဒၣ်ဖံဝါသ့ၣ်မတၤသ့ၣ်လၢအ protest န့ၣ်နီၤ အဝဲသ့ၣ်ဆှၢကွံာ်ဝဲဒၣ်လၢတၢ်လီၢ်အဂၤသ့ၣ်မ့ၢ်ဂ့ၤ ထုးထီၣ်ကွံာ်ဝဲဒၣ်လၢအလီၢ်လၤနီၤ. အဃိသတးန့ၣ် နကွၢ်စၢ်ကျဲးစၢးမၤလီၤဘၢဝဲနီၤ ကျဲးစၢးမၤလီၤဘၢဝဲနီၤ ဒီး bishop တဂၤဝဲအံၤန့ၣ်နီၤ ဘၣ်တၢ်လိာ်ကွီၢ်ဝဲဒၣ်အီၤနီၤ ဒီးတနံၤညါအံၤဝဲန့ၣ်နီၤ အဝဲန့ၣ် judge ဒၣ်ဝဲန့ၣ်နီၤ စံၣ်ညီၣ်လီၤဝဲဒၣ်လၢနီၤ ခးလီၤဝဲဒၣ်တၢ်ကလုၢ်လၢအဝဲတဝဲန့ၣ် အတၢ်ကမၣ်တအိၣ်ဘၣ်နီၤ. အဃိသတးန့ၣ် နကွၢ်စၢ်ဘၣ်နီၤ လီၤသးဆါထဲလဲၣ်မ့ၢ်နီၤ ပှၤလၢအကဲဝဲဒၣ်ပှၤခိၣ်ပှၤနၢ်သ့ၣ်တဖၣ်မ့ၢ်မၤကမၣ်တၢ်န့ၣ်နီၤ ပှၤထုးထီၣ်ကွံာ်အီၤညီမးနီၤ. မ့မ့ၢ်ဒၣ်ပှၤကမျၢၢ်နီၤ လၢအလီၢ်ဒိတဂၤဒၣ်လဲာ်နီၤ မ့ၢ်ဃုတၢ်တစဲးတမှဲးသ့ၣ်လၢကအီၣ်ဘၣ်တၢ်ဂီၤသ့ၣ်န့ၣ် ပှၤစံၣ်ညီၣ်လၢလီၤဘၣ်ဃိၣ်သ့ၣ်မတၤသ့ၣ်နီၤ ပိာ်မုၣ်ပိာ်မၢၤသ့ၣ်နီၤ မၤကမၣ်န့ၣ် ပှၤစံၣ်ညီၣ်ဆူၣ်ဆူၣ်ကိၢ်ကိၢ်နီၤ. ယအဲၣ်ဒိးစံးတၢ်န့ၣ် တၢ်စံၣ်ညီၣ်န့ၣ် ကအိၣ်ဒၣ်တၢ်လီၤနမၤကမၣ်တၢ်န့ၣ်နီၤ ဘၣ်ဆၣ်ဒီးနီၤ ပှၤဟီၣ်ခိၣ်ဖိကဒဲကဒဲစံၣ်ညီၣ်လိာ်သးလၢအတဘၣ်ဘျိးဘၣ်ဒါန့ၣ် ပထံၣ်ဘၣ်ဝဲဒၣ်အါမးမ့ၢ်နီၤ. နကွၢ်လၢအမဲာ်သးဝဲအံၤန့ၣ်နီၤ ကွၢ်လၢမဲာ်သးဝဲန့ၣ် လီၤဂာ်မတၤဒ်လဲၣ်နသ့ၣ်ညါလီၤ. Okay, လၢခံကတၢၢ်တခါန့ၣ်နီၤ Japan ပှၤပိာ်မုၣ်တဂၤန့ၣ်နီၤ အဝဲလိာ်ကွီၢ်ဝဲဒၣ်နီၤ sperm donor နီၤ သၢကကွဲၢ်နီၤ sperm န့ၣ်ကဲမတၤဒ်လဲၣ်နီၤ အဝဲန့ၣ် sperm န့ၣ်ကဲဒၣ် တၢ်ဖိကၢ်ဆံးဆံးဖိလၢအတ့ဘၣ်ဖိသၣ်ဂီၤ အဝဲန့ၣ် Japan ကီၢ်န့ၣ်တဲဒၣ်ပှၤပိာ်မုၣ်တဂၤန့ၣ်နီၤ အဝဲ အိၣ်ဖျဲၣ်ထီၣ်ဝဲဒၣ်အဖိနီၤ အဝဲဒၣ်မၤန့ၢ်ဝဲဒၣ် sperm လၢ donor အအိၣ်နီၤ sperm စံးတၢ်န့ၣ် ပိာ်ခွါအချံမ့ၢ်နီၤ ဒီးတၢ်လၢအဝဲန့ၣ် ပိာ်ခွါပိာ်မုၣ်န့ၣ်အချံတအိၣ်ဘၣ်နီၤ အိၣ်လၢပိာ်ခွါအချံတအိၣ်နီတဘျီ ပိာ်ခွါအချံနီၤ မၤန့ၢ်ဝဲဒၣ် sperm တခါန့ၣ်နီၤ မုၢ်မဆါတနံၤန့ၣ် ပှၤမၤဝဲဒၣ်အါမးနီၤ ပှၤတနီၤနီၤလၢအဝဲန့ၣ် သးလီဝဲဒၣ်ဖိန့ၣ်နီၤ လဲၤမၤန့ၢ်ဝဲဒၣ်ပိာ်ခွါချံလၢပှၤမၤဘူၣ်လီၤဝဲနီၤ မတၤဒ်န့ၣ်လဲၣ်နီၤ သးလီဖိဒီးကစၢ်တ့ယၤနီၤ ဘၣ်ဟးမၤန့ၢ်လၢပှၤ မ့မ့ၢ်လၢပှၤတနီၤနီၤလၢအဖိတအိၣ်လၢၤဘၣ်ကန့ၣ်လၢကန့ၣ်ဒီး မ့ၢ်အဲၣ်ဒိးခးဒ်န့ၣ်တမျိုးမ့ၢ်နီၤ နာ်က့ပှၤသူဝဲအါမးမ့ၢ်တဘျီညါအံၤနီၤ လဲၤမၤန့ၢ်ဝဲဒၣ်ဒီးထၢနုာ်ဝဲဒၣ်လၢအဒၢလီၢ်နီၤ ဒီးမ့မ့ၢ်လၢပှၤပိာ်မုၣ်အဒၢလီၢ်ဒ်န့ၣ် အိၣ်ဒၣ်လီၤလၢပကတဲဒ်လဲၣ် ကဘုးဒိၣ်ထီၣ်ဝဲဒၣ်ပှၤကညီအဂီၢ်လီၤမ့ၢ်နီၤ မ့မ့ၢ်ဝဲဒၣ်အချံခါန့ၣ် ဘၣ်ဟဲလၢပိာ်ခွါအအိၣ်မ့ၢ်နီၤ အချံမ့ၢ်တအိၣ်အီၤန့ၣ်န့ၣ် မ့ၢ်တလဲၤနုာ်အီၤန့ၣ် ဘုးဒိၣ်ထီၣ်တၢ်မနုၤမးန့ၢ်ဘၣ်နီၤ အဃိသတးန့ၣ် တဲဝဲဒၣ်အဝဲအဖိအိၣ်ဖျဲၣ်ထီၣ်ဝံၤန့ၣ်နီၤ သ့ၣ်ညါက့ၤဝဲဒၣ်လၢပိာ်ခွါတဂၤလၢနီၤ အဟ့ၣ်လီၤဝဲဒၣ်နီၤ အ sperm တဂၤန့ၣ်နီၤ တမ့ၢ်ဝဲဒၣ်ပှၤ Japan ဖိဘၣ်နီၤ ကဲဒၣ်ပှၤတရူးဖိလၢအကဲဝဲဒၣ်အမါအိၣ်နီၤ အဃိသတးန့ၣ် ပိာ်မုၣ်တဂၤန့ၣ် လိာ်ကွီၢ်ဝဲဒၣ်အီၤလၢပိာ်ခွါတဂၤန့ၣ်နီၤ မၤဝဲဒၣ်ဒ်သိးလၢကမံဃုာ်ဘၣ်ဝဲဒၣ်အဂီၢ်လီၤ. ဒ်န့ၣ်အသိးအဖိတဂၤစ့ၢ်ကီး အဝဲတၢၢ်ကွံာ်နီၤ ဟ့ၣ်လီၤကွံာ်ဝဲဒၣ်လၢပှၤကွၢ်ထွဲဖိသၣ်နီၤ ကလဲၣ်နီၤ ပှၤဟးမၤတၢ်တခါအံၤကြီလီၤနီၤ နကွၢ်စးဘၣ်ဒိပှၤဖိသၣ်မ့ၢ်ဧါနီၤ ပှၤဖိသၣ်ဂၤအံၤတသ့ၣ်ညါနီတမံၤဘၣ်နီၤ ပှၤဒၢနုာ်လီၤ ပှၤဒၢလီၤ ပှၤဒၢဒိၣ်ထီၣ်ဒိၣ်ထီၣ်ဟဲလီၤဒ်န့ၣ် လၢနခံခီတဲ တမ့ၢ်နဒ့ချံအထံဘၣ်နီၤ ယမၤဃုတကဲဘၣ်နီၤ တၢၢ်ကွံာ်လၢပှၤဖိသၣ်ဂၤနီၤ အဃိသတးန့ၣ် တဲဒၣ်လိာ်ကွီၢ်ဝဲဒၣ်ပှၤပိာ်ခွါတဂၤန့ၣ် သၢကကွဲၢ်မ့ၢ်နီၤ 3 million နီၤ လၢအဝဲအတၢ်တူၢ်ဘၣ်ခီၣ်ဘၣ်အဃိန့ၣ် ဒီး တဲဒၣ်လၢပိာ်ခွါတဂၤန့ၣ်မံဃုာ်အီၤ ဒီးယဆိကမိၣ်သးဒီး sperm တခါန့ၣ် ပှၤလဲၤမၤန့ၢ်လီၤမ့ၢ်ဧါ ပှၤပာ်ကီၤဃာ်ဝဲဒၣ်လၢတၢ်ခုၣ်ဒၢဒီး ပှၤထၢနုာ်န့ၢ်နၤလၢနဒၢလီၢ်ပူၤလီၤမ့ၢ်ဧါ တလိၣ်နလဲၤအီလီၤနခီၣ်ဒ့ဘၣ်မ့ၢ်ဧါနီၤ အဝဲတၢ်အီၤဒ်န့ၣ် ကလဲၣ်မးယတသ့ၣ်ညါလၢၤဘၣ်နီၤ ဒီး Japan ကီၢ်ခဲအံၤန့ၣ်နီၤ ပှၤသူဝဲဒၣ်အိၣ်အါမး ဒီးလၢထံကီၢ်ကိးဘ့ၣ်ဒဲးလီၤနီၤ ဒီးတဲဒၣ်အါစုအါဘျီန့ၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲမ့ၢ်နီၤ ဘၣ်မနုၤဃိလဲၣ်နီၤ sperm donor တနီၤနီၤန့ၣ် အလီအီၣ်တၢ်အိၣ်မ့ၢ်နီၤ တနီၤနီၤန့ၣ်နီၤ sperm ဆၢန့ၣ်နီၤ အိၣ်ဒီးအဝဲန့ၣ်တၢ်ဆူးတၢ်ဆါအိၣ်ဧါ ဟဲလၢဖဲလဲၣ်ဖဲလဲၣ်ဧါ နတသ့ၣ်ညါဘၣ်မ့ၢ်နီၤ တနီၤနီၤန့ၣ် ဟဲလၢပှၤလၢအအိၣ်ဝဲဒၣ်ဒီး genetics တၢ်ဆါနီၤ ဒ်သိးတၢ်ဆါတနီၤန့ၣ် အလီၤစၢၤလီၤသွဲၣ်မ့ၢ်ဧါနီၤ ကန့ၣ်အီၤဒ်န့ၣ် နအိၣ်ဖျဲၣ်လီၤနဖိမၤစၢၤအီၤဒီး နကမၤစၢၤလဲၣ်နီၤ အဃိသတးန့ၣ် မ့ၢ်သးလီဒီး မ့ၢ်ကွၢ်ဂ့ၤပိာ်ခွါတဂၤဒီး လဲၤတ့ယၤနီၤ တတ့တကဲဘၣ်နီၤ ကသးလီဖိဒီးတ့မးတကဲဘၣ် ကမၤစၢၤလီၤ ပှၤဟီၣ်ခိၣ်ဖိတဘျီညါအံၤ ကရၢဒ်အံၤ ယသးလၢနီၤ တ့ဖိတကဲလၢၤဘၣ် ယၤယတ့ဖိတကဲဘၣ် ယမၤခံဂၤဘၣ်လီၤ မၤအါပ့ၢ်ဘၣ် မၤအီၤန့ၣ်ဘၣ်တ့လဲလဲနီၤ ယမ့ၢ်အ့ၣ်လိာ်သးဒီးယဝၤန့ၣ် ယဝၤတဲယၤ တဲယၤလၢတၢ်ကစီၣ်နဖိစံၣ်လီၤန့ၣ်ဒီး ယတဲအီၤ နဖိဧါ ယဖိမ့ၢ်ဧါ ယတဲအီၤ အဟဲလီၤလၢနပူၤဧါ ဟဲလီၤလၢယပူၤဧါ ဝဲဒ်န့ၣ် အတဲဒၣ်မ့ၢ်နီၤ သးမ့ၢ်တတ့ဘၣ်န့ၣ်မ့ၢ်န့ၣ် နတၢ်ကဟဲလီၤ ယတဲအီၤ နလဲၤတ့လၢဟီၣ်ခိၣ်လိၤမ့ၢ် နတၢ်ကကဲထီၣ်န့ၢ်နၤ တဲကြီလီၤမ့ၢ်နီၤ နာ်က့တကြီစ့ၢ်ကီးဘၣ် Okay နီၤ ဒီးအဝဲန့ၣ်တခါ ဆူညါတခါန့ၣ်နီၤ မဟါကတနံၤကဒုးသ့ၣ်ညါသ့နီၤ အဝဲန့ၣ်နသ့ၣ်ညါမ့ၢ်ဧါ နသ့ၣ်ညါမ့ၢ်ဧါနီၤ မင်းသားဝဲအံၤန့ၣ်နီၤ ကဲဝဲဒၣ် Jason Momoa နီၤ ဒီးအဝဲအမံၤဒိၣ်ဝဲဒၣ် စးထီၣ်ဝဲဒၣ်လၢအဒိဝဲဒၣ် Aquaman movie နီၤ ပှၤလၢအကွၢ်ဘူး Aquaman ကိးဂၤဒဲးလီၤမ့ၢ်ဧါဖဲအံၤန့ၣ်နီၤ ဒီးအဝဲအမါတဝဲန့ၣ်နီၤ ကဲဒၣ် Lisa နီၤ ဒီးအပူၤကွံာ်သၢသီလွံၢ်သီန့ၣ်နီၤ ပနၢ်ဟူဘၣ်ဝဲဒၣ်လၢနီၤ အဝဲဒီးအမါန့ၣ်လီၤဖးမ့ၢ်နီၤ အဃိသတးန့ၣ် ယကွၢ်ဂ့ၤတၢ်တဂၤအံၤတပှၢ်လီၤနီၤ ယဒၢခါန့ၣ် ဘၣ်လၢယလဲၤကွၢ်ဝဲဒၣ်အဝဲအတၢ်ဂီၤမူမ့ၢ်နီၤ အတၢ်ဂီၤမူလၢ Aquaman တၢ်ဂီၤမူယၤ ယစွဲပသ့ၣ်အီၤနီၤ ယကွၢ်ဂ့ၤညါနီၤ ယစွဲပသ့ၣ်တထံၣ်န့ၣ်နီၤ အဝဲန့ၣ် ယဆိကမိၣ်လၢ ယဖိခွါမ့ၢ်အိၣ်ဖျဲၣ်လီၤန့ၣ် ကလီၤဂာ်လၢအီၤ ယဆိကမိၣ်လၢယဖိခွါမ့ၢ်အိၣ်ဖျဲၣ်ကလီၤဂာ်လၢအီၤ ယလဲၤအိၣ်ဖျဲၣ်လီၤ ယဖိခွါဟဲလီၤဝါဖၠၣ်န့ၣ်န့ၣ် အခိၣ်ဆူၣ်အဂီၤဃဲၤဒီး ကဲကဲဟ့ၣ် တၢ်ဂၤအံၤတလီၤဂာ်မး တၢ်ဂၤအံၤန့ၣ်တဲ အလီၤဂာ်ဝဲလဲၣ်နီၤ နတလဲၤတ့ အဃိသတးန့ၣ် အဝဲလီၤဖးဒီးအမါမ့ၢ်နီၤဒီး အလီၤသးအုးဧါ တလီၤသးအုးဧါ ယတသ့ၣ်ညါဘၣ်နီၤ နာ်က့သ့ၣ် ယအဲၣ်ဒိးတဲဘၣ်မနုၤဃိလဲၣ် ယစံးအီၤမ့ၢ်နီၤ အဝဲအဖိအိၣ်ဝဲဒၣ်ခံဂၤက့မ့ၢ်နီၤ ဒီးအမါန့ၣ်မ့ၢ်နီၤ ဒီးအဝဲသ့ၣ်ဟံးလိာ်သးန့ၣ်န့ၣ် 15 နံၣ်ညါနီၤ အမါန့ၣ် ဒိၣ်တၢ်ဂ့ၤဖးဒိၣ်ညါနီၤ, အဝဲစွဲဝဲဒၣ်အမါလၢအဖိသၣ်ခွါထီၣ်သီ ထံထံဖိလံၤလံၤခါနီၤ, စွဲဝဲဒၣ်အမါ. အဃိသတးန့ၣ် နဆိကမိၣ် ဘၣ်သ့ၣ်သ့ၣ် နဆိကမိၣ်လၢ ဒိၣ်တၢ်တဂ့ၤသးပှၢ်လံနီၤ, အမါသးပှၢ်န့ၣ် အနံၣ်ဒီဆံညါနီၤ, နာ်က့သ့ၣ်ကွၢ်စၢၤထံၣ်လံ ဒိၣ်တၢ်ဂ့ၤသပှၢ်လီၤနထံၣ်ဧါနီၤ. အဃိသတးန့ၣ် ယကွၢ်ဂ့ၤဒၣ်ပှၤလၢအကဲဝဲဒၣ်ဒ်သိးပှၤသူဖံးအစးကန့ၣ်မ့ၢ်နီၤ, ပှၤကးပြါနီၤ, နကွၢ်စၢၤဝဲနီၤ, အဝဲန့ၣ် အဖံးအညၣ်ဒီးအမဲာ်သၣ်နါသၣ်န့ၣ် နကွၢ်ဂ့ၤသပှၢ်လီၤနီၤ. အဃိသတးန့ၣ် အဝဲကၠီပှၤနီၤ, ကၠီပှၤစံညါတဂၤနီၤ, ပှၤလၢအသးလီန့ၣ်တဲပျါ ယဲသးလီက့ ဒီးအဝဲန့ၣ်လၢအဝဲန့ၣ်ကီၢ်ကရံးပၤန့ၣ်နီၤ, ပှၤတ့ဝဲဒၣ်စ့သူးနီၤ, ပှၤလၢအအိၣ်လၢကီၢ်ပယီၤသ့ၣ်တဖၣ်နီၤ, ပလီၢ်သးနီၤ, အဝဲန့ၣ်စ့တကလးတၢ်န့ၣ်နီၤ, အတ့ဝဲဒၣ်သူးနီၤ, ဒီးပှၤသ့ၣ်တဖၣ်အံၤန့ၣ်နီၤ, အိၣ်ဝဲဒၣ်ဒီးအစဲးသ့ၣ်မတၤသ့ၣ် ရွှေကရင်ပာ်ဂၤဒီးလၢအကျါတဂၤနီၤ, မ့ၢ်ပှၤသ့ၣ်တဖၣ်အံၤ ရွှေကရင် လဲၣ်လဲၣ်လီၤ, ပှၤကညီဖိလဲၣ်လဲၣ်လီၤနီၤ, အဃိသတးန့ၣ် အဘၣ်မၤဒ်လဲၣ်နီၤ, ဘၣ်တ့ဝဲဒၣ်သူးမ့ၢ်အါဒီးဘၣ်ဟ့ၣ်လီၤဝဲဒၣ်လၢအဝဲန့ၣ် ပယီၤသ့ၣ်တဖၣ် ပှ့ၤပှ့ၤတၢ်စုကဝဲၤလၢပယီၤသ့ၣ်တဖၣ်နီၤ, လၢန့ၣ် ဖးပှၢ်ဝဲန့ၣ် ကၤဒဲးဆ့ကညီတဘ့ၣ်ဒီး အကိၣ်လီၤလဲၣ်လီၤလဲၣ်နီၤ, အဝဲန့ၣ် တ့ဒီးစ့သူးနီၤ. ဒီးအဝဲအံၤန့ၣ်နီၤ, ပထံၣ်ဘၣ်ဒၣ်လၢတဲဝဲဒၣ်သီခါတဂၤအံၤန့ၣ်နီၤ, အမၤစၢၤဝဲဒၣ်ကျီၢ်တဒုအံၤနီၤ, လၢအဖိသၣ်ခါနီၤ, မၤစၢၤဒၣ်ဒ်လဲၣ်န့ၣ် ယဘၣ်က့ၤကွၢ်က့ၤဒၣ်တထံၣ်, ကွၢ်ဝဲဒၣ် ယစ့ၢ်ဃာ်ဝဲဒၣ်မ့ၢ်နီၤ. ဒီးတဲဒၣ်ကျီၢ်တဒုအံၤန့ၣ် အထံၣ်အီၤဒီးအသူၣ်ခုသးခုနီၤ, အဃိသတးန့ၣ် တၢ်လၢဆၣ်ဖိကီၢ်ဖိမးန့ၣ်နီၤ, သ့ၣ်ညါနီၤ, ပှၤမၤစၢၤအီၤနီၤ, ကဲဒၣ်လၢယိၤကီၢ်မ့ၢ်နီၤ, ကဲဒၣ်လၢယိၤကီၢ်တဲဒၣ်လၢသီခါတဘၣ်ဝဲအံၤန့ၣ်နီၤ, မၤန့ၢ်ဝဲဒၣ်နီၤ, ကျီၢ်တဒုအံၤနီၤ, ပှ့ၤန့ၢ်ဝဲဒၣ်လၢပှၤမၤသံဝဲဒၣ်ကျီၢ်အလီၢ်မ့ၢ်နီၤ, မ့ၢ်ဝံၤန့ၣ်နီၤ ကမၤစၢၤဝဲဒၣ်ကျီၢ်တဒုအဂီၢ်န့ၣ်နီၤ, ဆါလီၤကွံာ်ဝဲဒၣ်အဝဲန့ၣ် အကလံၤတဖျၢၣ်မ့ၢ်နီၤ, တၢ်လၢနကလံၤန့ၣ်အိၣ်ခံကီး, အကၠီကၢ်န့ၣ် အကဲကလံၤဧါနီၤ, ဆါလီၤကွံာ်ဝဲဒၣ်တဖျၢၣ်နီၤ, ဒီးပှ့ၤန့ၢ်က့ၤဒၣ်ကျီၢ်တဒုအံၤနီၤ, ဒီးအဝဲန့ၣ်နီၤ, အိၣ်ဝဲဒၣ် ကျီၢ်တဒုန့ၣ် ပှၤပာ်ဝဲဒၣ်လၢ ဘ့မဲၣ်ဆၣ် မ့ၢ်နီၤ, စံးတၢ်န့ၣ်လၢ အဝဲန့ၣ်ပှၤ ပာ်ဝဲဒၣ်ဆၣ်ဖိကီၢ်ဖိလၢပှၤတမၤသံအီၤလီၢ်ဘၣ်မ့ၢ်နီၤ, ဒီးတဲဒၣ်တနံၣ်ဝံၤအလီၢ်ခံန့ၣ် အဝဲလဲၤထံၣ်ဝဲဒၣ်ကျီၢ်တဒုနီၤ, ကျီၢ်တဒုန့ၣ်နီၤ သူၣ်ခုသးခုညါနီၤ, အဝဲန့ၣ်ဖီၣ်ဃုဃာ်ညါနီၤ, ကျီၢ်တဒုဆၢထၢၣ်န့ၢ်ညါနီၤ, အဃိသတးန့ၣ် ဝဲကျီၢ်တဒုသးခုထံၣ်ဒီးဆၢထၢၣ်န့ၢ်ညါနီၤ, အဃိသတးန့ၣ်နီၤ နကွၢ်စးနီၤ ဆၣ်ဖိကီၢ်ဖိမးန့ၣ်နီၤ သ့ၣ်ညါတၢ်အဲၣ်တၢ်ကွံတဘၢဘၢညါန့ၣ်နီၤ, သ့ၣ်ညါတၢ်အဲၣ်တၢ်ကွံတဘၢဘၢညါန့ၣ်နီၤ, နကွၢ်ကဒီးလၢအဝဲန့ၣ် ထွံၣ်သဒၢစါခံဒုအံၤဒီး ကဲလၢပှၤဟီၣ်ခိၣ်ဖိမးနီၤ တသ့ၣ်ညါဝဲဒၣ်ပှၤကလုာ်ဘၣ်နီၤ, အဃိသတးန့ၣ် တၢ်လီၤဆီတၢ်လီၤဆီနီၤ, အဝဲန့ၣ်ကျီၢ်တဒုဝဲအံၤန့ၣ်နီၤ ယကယုၢ်န့ၢ်က့ၤအမံၤလၢဆ့သူးနီၤ, ကျီၢ်တဒုဝဲအံၤအမံၤလၢဆ့သူးနီၤ, ဒီးမ့မ့ၢ်လၢအဝဲန့ၣ်တၢ်တဒုန့ၣ်နီၤ ထွံၣ်ပျုၢ်ခံဒုနီၤ တၢ်ခါအံၤဒ်န့ၣ် ဘၣ်ဆီတလဲန့ၢ်က့ၤအမံၤ တၢ်ယၤတၢ်ယၤနီၤ ပယီၤတဲဝဲဒၣ်နီၤ, ဘၣ်မံၤလၢအကြၢးကြၢးအလီၢ်နီၤ. ဖိသၣ်တဂၤအံၤသုထံၣ်လံမ့ၢ်ဧါ, အဝဲဆါဝဲဒၣ်ခီၣ်ဖံးနီၤ, ဆါဝဲဒၣ်ခီၣ်ဖံးနီၤ, ဆါဝဲဒၣ်လဲၤလူလံနီၤ, ဆါဝဲဝံၤကဲထီၣ်ထံၣ်န့ၣ် အဝဲသးခုပသံဝဲနကွၢ်စးအံၤနီၤ, ဖိသၣ်ဝဲအံၤအိၣ်ဝဲဒၣ်လၢတၢ်လီၢ်ဖဲလဲၣ်နီၤ, အဝဲလီၤအဲၣ်လီၤကွံညါနီၤ, အဝဲန့ၣ် ပမ့ၢ်သ့ၣ်ညါအိၣ်တၢ်လီၢ်ဒီး အဝဲန့ၣ် ပကမၤစၢၤဂီၤခီၣ်ဖံးဖိတၢ်ဖိတခိၣ်နီၤ, နကွၢ်စး အအဲၣ်ပသံဂီၤဝဲအခီၣ်ဖံးခိၣ်, အဃိသတးန့ၣ် ယဲယဖိမ့ၢ်ဟီၣ်လၢဖဲန့ၣ် ယတဒၣ်လီၤထံၣ်တဲအီၤနမါနီၤ, ယကဆှၢနၤလၢဒဲဝဲ, နအိၣ်ဖဲနအီၣ်ဘၣ်အီဘၣ်ဂ့ၤဝါနီၤ, ဟီၣ်လၢဖဲအဂီၢ်ဒီး ယတူၢ်တန့ၢ်နီတစဲးဘၣ် ယၤလီၤ, ယဝံၤယၤပတီတီအဘ့ၣ်န့ၣ် ဒီးတၢ်ဆူးတၢ်ဆါ Omicron တခါအံၤ အါထီၣ်အါထီၣ်နီၤ, ထဲလီၤပဆဲးကသံၣ်ကာကွယ်ဆေးဝဲအံၤန့ၣ်နီၤ, မ့ၢ်တုၤဝဲဒၣ်လၢဆူညါတနံၤန့ၣ် အဝဲအံၤပဆဲးကသံၣ်ကာကွယ်ဆေးအလီၢ်သ့ၣ်တဖၣ်ကမၤသးဒ်အံၤလီၤနီၤ, ဘၣ်ဆၣ်ဒီးနီၤ သုကဘၣ်ပလီၢ်စ့ၢ်ကီးသုသးနီၤ, တၢ်ဆါတခါအံၤန့ၣ်နီၤ တဘျီညါအံၤန့ၣ် အမၤသးန့ၣ်နီၤ, ပှၤဒိးန့ၢ်န့ၣ် ပှၤမဲာ်ချံဂီၤနီၤ, ပှၤကူၣ်ဘျီဒ်န့ၣ်နီၤ, ပှၤကိၢ်ယူၤဘံနီၤ, ပှၤနါအ့ၣ်လီၤနီၤ, မ့ၢ်ဝံၤန့ၣ် တၢ်ညၣ်ဂၢၤထီၣ်ဒိၣ်ဒိၣ်နီၤ, အဝဲန့ၣ် ပှၤဘ့ၣ်ပှၤကုာ်သ့ၣ်မတၤသ့ၣ်ဂီၤထီၣ်သးထီၣ်နီၤ, အဝဲမၤသးဒ်န့ၣ်နီၤ, ဒီးခဲအံၤတၢ်လီၢ်သးအါမးနီၤ, ပတၢ်မၤလီၢ်န့ၣ် ပှၤဆိးက့ဒီဒူၣ်နီၤ, အဃိသတးန့ၣ်နီၤ ပလီၢ်သုသးနီၤ, မ့ၢ်သ့မ့ၢ်ဘၣ်န့ၣ် ဟးအိၣ်ကိးလိာ်သးအါအါတဂ့ၤနီၤ, စူးဖှိၣ်ဝးဖှိၣ်သးအါအါတဂ့ၤနီၤ, အဝဲန့ၣ် ပတၢ်အိၣ်ဆူၣ်ချ့အဂီၢ်လီၤမ့ၢ်နီၤ, ပကဘၣ်ကွၢ်နီၤ, အဝဲန့ၣ်ကဒုးသ့ၣ်ညါဝဲဒၣ်သု တၢ်ဘျုးဒိၣ်မးနီၤ, တၢ်ဘျုးဒိၣ်မးနီၤ, ဒီးအဝဲန့ၣ် လၢခံကတၢၢ်တခါနီၤ ကကွၢ်ဝဲဒၣ် video တၢ်ကစီၣ်သ့ၣ်တဖၣ်နီၤ, Primo Money အဝဲန့ၣ် video တၢ်ကစီၣ်သ့ၣ်တဖၣ် Why this generation wash human organ liver? I don't know, I don't know. He stay in Brigade 5 Karen State မ့ၢ်ဧါ, အဝဲန့ၣ် ဆိကမိၣ်အဝဲန့ၣ် ပကမၤစၢၤအီၤ ခီဖံးဖိယၤလူဖိ လီၤအဲၣ်လီၤကွံညါနီၤ ဖိသၣ်တဂၤန့ၣ် နီၢ်ကွၢ်ထံၣ်အီၤန့ၣ် နထံၣ်ဘၣ်ဝဲဒၣ်မ့ၢ်အဝဲန့ၣ် နထံၣ်ဘၣ်ဝဲဒၣ်အဝဲဒၣ်ဝဲန့ၣ် ဂံၢ်ထီၣ်ဝဲဒၣ်အတၢ်ဆိၣ်ဂ့ၤနီၤ တဘျီတခီၣ်န့ၣ် ပဝဲသ့ၣ်န့ၣ် ungrateful နီၤ ပတသးခုဝဲဒၣ်လၢပအိၣ်ဘၣ်လၢလီၤမုၢ်လီၤပၢၤအီၣ်ဘၣ်အီဘၣ်ဘၣ် စုအဘျီန့ၣ် အဃိသတးန့ၣ် ဖိသၣ်တဂၤထီၣ်ဘၣ်အသး she touched my heart. Okay, ပကလဲၤဒၣ်လၢခံကတၢၢ်န့ၣ်နီၤ အဝဲန့ၣ် videos တၢ်ကစီၣ်သ့ၣ်တဖၣ်နီၤ အဃိသတးန့ၣ် ထဲ video လီၤ. ဒီးအိၣ်ခိးကနၣ်နီၤ နမ့ၢ်တအိၣ်ခိးကနၣ်န့ၣ် နတထံၣ်ဘၣ်ဖုသးပှၢ်ထူပှဲၤလိာ်သး မၤကထိလိာ်သး ယၤဝဲဒၣ်ထံၣ်န့ၣ်လီၤ ဂဲၤဆၢထၢၣ်တကဲလၢၤဘၣ်. Okay, ဟ့ၣ်ဂံၢ်ဟ့ၣ်ဘါယၤလၢ thumbs up ကွဲးလီၤ comment, subscribe လၢ Daily Karen News YouTube channel ဖီလာ်တက့ၢ်နီၤ. Bye bye.